ဂီၤနံၤဟါနၤလၢအဂ့ၤကဒီးကိးဂၤဒဲး ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, တနံၤအံၤ ယအိၣ်ဒီးတၢ်ကစီၣ်ဖိတယုၢ်ကဒီးနီၤ, ယကဟဲပာ်ဖျါတဲဒုးသ့ၣ်ညါစၢၤ ဒီပုၢ်ဒီဝဲၢ်တံၤဖိသကိးဖိကဒီးလၢတၢ်ကစီၣ်ဖိအတီကဒီးတယုၢ်န့ၣ်လီၤနီၤ. တၢ်ကစီၣ်ဖိလၢအမ့ၢ်ဝဲဒၣ်နီၤ ဖၣ်အဝ့ၢ်ပူၤ KNLA PC ဒီး BGF အသိလ့ၣ်တဖၣ် သုးမီၤစိရိၤဖီၣ်ဝဲဒၣ် ခီဖျိလၢတအိၣ်ဒီးလဲၤစ့ၤဘၣ်အဃိ တၢ်ဖ့ၣ်ဆၢအိၣ်ထီၣ်ဝဲလၢ ခံခီခံကပၤအဘၢၣ်စၢၤအဂ့ၢ် အတၢ်ကစီၣ်ဖိန့ၣ်လီၤနီၤ. လါအီကူးထီၣ်ဝဲဒၣ် 21 သီနီၤ 2026 ဖၣ်အဝ့ၢ်အပူၤ KNLA PC ဒီး BGF အသိလ့ၣ်တဖၣ် သုးမီၤစိရိၤဖီၣ်ဝဲဒၣ်ခီဖျိလၢ တအိၣ်ဒီးလဲၤစ့ၤဘၣ်အဃိ တၢ်ဖ့ၣ်ဆၢဟဲအိၣ်ထီၣ်ဝဲဒၣ်လၢခံခီခံကပၤအဘၢၣ်စၢၤအဂ့ၢ်န့ၣ် တၢ်သ့ၣ်ညါဘၣ်န့ၣ်လီၤ. ကညီကီၢ်စဲၣ်ဖၣ်အဝ့ၢ်အပူၤ KNLA PC ဒီး BGF အသိလ့ၣ်တဖၣ် သုးမီၤစိရိၤပာ်ပနီၣ်ဝဲဒၣ်လၢ သိလ့ၣ်လၢတအိၣ်ဒီးလံာ်အုၣ်သးလဲၤစ့ၤတဖၣ်ဒီး ဖီၣ်ဝဲဒၣ်အဃိ လီၢ်ကဝီၤတၢ်ဖ့ၣ်ဆၢအိၣ်ထီၣ်ဝဲဒၣ်အဂ့ၢ်န့ၣ် တၢ်သ့ၣ်ညါဘၣ်န့ၣ်လီၤ. ဖဲလါအီကူးထီၣ်ဝဲ 18 သီအနံၤန့ၣ် KNLA PC ဒုးယၤခိၣ်ဒီးအပှၤဟံၣ်ဖိဃီဖိ လၢကဟဲဒိးပၠးအသးလၢတၢ်ဆါဟံၣ်ဖဲဖၣ်အဝ့ၢ်အပူၤ ဟဲဒိးဝဲဒၣ်နီၤ ကါ Ford Ranger သိလ့ၣ်လၢအပှ့ၤအိၣ်ဝဲလၢစ့ယိၤနီၤ ကလီၤဘၣ်လၢနွံကလီၢ်ဘျဲၣ်အံၤန့ၣ်နီၤ သုးမီၤစိရိၤ ဖီၣ်ဃာ်ဝဲဒီးတုၤလၢကတီၢ်ခဲအံၤ တက့ၤဟ့ၣ်ဒံးဝဲဒၣ်ဘၣ်အဂ့ၢ် သ့ၣ်ညါဘၣ်န့ၣ်လီၤ. တကးဒံးဘၣ်နီၤ ပှၤမၤမုၢ်ကျိၤဝဲၤကွာ်တဂၤလၢဘၣ်ထွဲဒီး KNLA PC တဂၤအအိၣ်စ့ၢ်ကီး ဖီၣ်ဃာ်ဝဲဒၣ်အသိလ့ၣ်တခိၣ် ကျိတခိၣ်ဒီးတၢ်ဖိတၢ်လံၤအဂၤတဖၣ်အဂ့ၢ် သ့ၣ်ညါဘၣ်န့ၣ်လီၤ. လၢအပူၤကွံာ်ကလုာ်ဒူၣ်ဖီၣ်စုကဝဲၤကရူၢ်ကရၢတဖၣ် အသိလ့ၣ်အမဲာ်ညါ မ့ၢ်ဒုးနဲၣ်ဖျါဝဲကရၢတၢ်မၤနီၣ်တဖၣ်ဒီး ဟ့ၣ်ဝဲတၢ်ပျဲလၢလဲၤထီၣ်က့ၤလီၤဘၣ်ဆၣ်ဒီးကတီၢ်ခဲအံၤ တဟ့ၣ်ဝဲတၢ်ပျဲလၢၤဘၣ်ဒီး လၢသိလ့ၣ်အကလုာ်လုာ်ဒီးအပှ့ၤတဖၣ်အဖီခိၣ် ဖီၣ်ပၢဃာ်ဝဲတဖၣ်ကဲထီၣ်သးအဂ့ၢ်န့ၣ်နီၤ တၢ်သ့ၣ်ညါဘၣ်လၢလီၢ်ကဝီၤ လၢအအိၣ်ဘူးဖဲန့ၣ်တဖၣ်အအိၣ်န့ၣ်လီၤ. သုးမီၤစိရိၤဖီၣ်တၢ်အပူၤနီၤ ပၣ်ဃုာ်ဝဲဒၣ်ဒီးမုၢ်ကျိၤဝဲၤကွာ် တၢ်ပီးတၢ်လီလၢအဘၣ်ထွဲဝဲဒၣ်ဒီး KNU သုးက့ 1 ဒီးသုးက့ 7 တဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. သုးမီၤစိရိၤ မ့ၢ်ဖီၣ်စဲးဝဲတၢ်ဒ်အံၤဒီး ဖၣ်အးဒီးကညီကီၢ်စဲၣ်ဒီတဘ့ၣ်အပူၤ ဒုးယၤတၢ်ဖ့ၣ်ဆၢဒီး တၢ်ဒုးတဖၣ်က့ၤကဲထီၣ်သ့ဝဲအဂ့ၢ် တၢ်တယာ်စံးဝဲဒၣ်န့ၣ်လီၤ. လၢအဂၤတကပၤစ့ၢ်ကီး တလၢၤဒီးကညီကီၢ်စဲၣ်အပူၤကျဲသ့ၣ်တဖၣ်ဖီခိၣ် သုးမီၤစိရိၤဖီၣ်ဃာ်ဝဲသိလ့ၣ်တီနီၤ တၢ်ဖိတၢ်လံၤလၢအလီၤဝဲဒၣ်လၢ စ့အကကွဲၢ်တဖၣ်အံၤ နီၤလီၤဝဲဒၣ်ဆူမုၢ်ထီၣ်ကလံၤထံးဒုးယၤသုးဝဲၤလီၢ်ခိၣ်သ့ၣ်ဒီး သုးမီၤစိရိၤစုတီၤဖီလာ်တဖၣ်အအိၣ်ဒီး အဝဲသ့ၣ်တဖၣ်က့ၤဆါလီၤန့ၢ်ဝဲဒၣ်လီၢ်ကဝီၤဖိတဖၣ်ဒီး ပှၤဆါတၢ်ပှ့ၤတၢ်တဖၣ်အဂ့ၢ်န့ၣ် တၢ်သ့ၣ်ညါဘၣ်န့ၣ်လီၤ. လၢအပူၤကွံာ်လါယူၤ ဒီးလါယူၤလံအပူၤ သိလ့ၣ်တီတၢ်ဖိတၢ်လံၤ ပ့ 10 နီၤ 12 ဘ့ၣ် သိလ့ၣ်တဖၣ်လၢအဟဲက့ၤလီၤဝဲလၢ သထိၣ်ဒီးပံလ့ဒီးကဲထိၣ်ကီၢ်ဆၣ်တဖၣ်အံၤ ဖီၣ်ဝဲဒၣ်ဒီးဆှၢဝဲဒၣ်ဆူ မီၣ်လမၠဲၣ်ဝ့ၢ် မုၢ်ထီၣ်ကလံၤထံးဒုးယၤဝဲၤလီၢ်ခိၣ်သ့ၣ်အဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. သိလ့ၣ်တဖၣ်အပူၤ TV နီၤ ယကဲသ့ၣ်တၢ်ဖိဒီးတၢ်ဖိတၢ်လံၤအဂၤတဖၣ်ခဲလၢာ်အိၣ်ဝဲဒၣ် စ့အကလီၢ် 40000 တုၤ အကလီၢ် 50000 တဖၣ်အံၤ ကက့ၤဟ့ၣ်ဝဲဒၣ်ဘၣ်ဒီး လဲၤဆါအီၣ်ကွံာ်ဝဲဒၣ် ဖဲဖၣ်အးမီၣ်လမၠဲၣ်ဝ့ၢ်တဖၣ်အပူၤ ကျးတဖၣ်လၢအပှ့ၤဘၣ်ဘၣ်အဂ့ၢ်န့ၣ် တၢ်သ့ၣ်ညါဘၣ်န့ၣ်လီၤ. တကးဒံးဘၣ် တၢ်ဖိတၢ်လံၤလၢ ဘၣ်တၢ်ဖီၣ်န့ၢ်အီၤတဖၣ်အံၤ ခိသွဲဝဲၤကျိၤ ပၢၤကီၢ်ကရၢနီၤ သုးဂ့ၢ်ဝီဘံၣ်ဘၢကရၢဒီး ပၢပြးဝဲၤကျိၤတဖၣ်အဘၢၣ်စၢၤ နီၤဟ့ၣ်လိာ်အဝဲသးအဂ့ၢ် ပှၤလၢအဘူးဒီးအဝဲသ့ၣ်တဖၣ်စံးဝဲဒၣ်န့ၣ်လီၤ. ပှၤကူၣ်လဲၤမၤကၤတၢ်ဖိတဖၣ် အဝဲသ့ၣ်အတၢ်ဖိတၢ်လံၤ တၢ်ဖီၣ်န့ၢ်တဖၣ် ဒ်သိးကက့ၤန့ၢ်ဘၣ်က့ၤဝဲအဂီၢ် လူၤဝဲဒၣ်လၢကျိၣ်စ့ လၢတၢ်ဆၢကတီၢ်ဘၣ်ဆၣ် လၢတၢ်ဆၢကတီၢ်ဘၣ်ဆၣ်နီၤ သုးမီၤစိရိၤတဖၣ် တထုးထီၣ်ဝဲလံာ်ဒုးသ့ၣ်ညါနီတမံၤဘၣ်ဒီး ဆါကွံာ်ဝဲဒၣ်တၢ်ဖိတၢ်လံၤတဖၣ်အံၤအဂ့ၢ် သ့ၣ်ညါဘၣ်န့ၣ်လီၤ. ဒီးလၢတၢ်အိၣ်သးဒီးတၢ်ဟဲကဲထီၣ်သးဒ်အံၤအဃိန့ၣ် တၢ်သ့ၣ်ညါဘၣ်လၢ KNLA ဒီး BGF ဒီးသုးမီၤစိရိၤဘၢၣ်စၢၤ တၢ်ဖ့ၣ်ဆၢအိၣ်ထီၣ်ဝဲဒၣ်အဂ့ၢ်န့ၣ် တၢ်သ့ၣ်ညါဘၣ်စ့ၢ်ကီးန့ၣ်လီၤ. ကဲဒီပုၢ်ဒီဝဲၢ်တံၤဖိသကိးဖိကိးဂၤ တၢ်ကစီၣ်ဖိတယုၢ်ဒုးကအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.